ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တထီၣ်လၢလဲၤဖးယံာ်လံ တဘျီညါဒုး ဒီး ခီဖျိလၢလဲၤတအိၣ်ဘၣ်အဃိသတးလီၤ. ဟါဟါတဟါဒုးဖျိဖးယံာ်အီၤဒီးလံ. တၢ်ကစီၣ်ဒုးအိၣ်ဒီတူၢ်လီၤ. အဃိသတးန့ၣ်န့ၣ် အဝဲ တနံၤညါအံၤ တဟါညါအံၤ တဂီၤညါအံၤခီဒုး အဝဲ ယကတဲဝဲဒၣ်တၢ်ကစီၣ်တစဲးဖိလီၤ. တၢ်ကစီၣ်တၢတၢတခါ အဝဲန့ၣ်န့ၣ် ပကတဲလဲၣ်န့ၣ် ပယီၤစးထီၣ်ခးဝဲဒၣ်သုးက့နွံဒိၣ်ဒိၣ်မုၢ်မုၢ်လံ. ပယီၤစးဝဲဒၣ် ခးဝဲဒၣ်သုးက့နွံဒိၣ်ဒိၣ်မုၢ်မုၢ်. ဒီးဆူညါတခါန့ၣ် ယအဲၣ်ဒိးတဲလၢ ပကတဲလဲၣ် အဝဲ ဘၣ်ဃးလၢပှၤမၤဝဲဒၣ် casino online gambling သ့ၣ်တဖၣ် လဲၤတရံးအသးဒ်လီၤန့ၣ် တၢ်ကစီၣ်ဟးထီၣ်ဝဲလီၤ. ဒီးဆူညါတခါ ယိၤဒီး Cambodia တၢ်ဒုးတၢ်ယၤဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲလၢ အဝဲ ပကတဲလဲၣ် DKBA အသုးခိၣ်သံဝဲဒၣ်တဂၤန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်ဒီး ကီၢ်ပယီၤအရွေးကောက်ပွဲခဲ တၢ်ဟူးတၢ်ဂဲၤ ဒိၣ်ဒိၣ်မုၢ်မုၢ် ဒီးရၢၢ်ခၢၣ်ကီၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲတၢ်လၢယအဲၣ်ဒိးတဲအီၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါ ဖဲမဟါတနံၤန့ၣ် ဖဲလါထီၣ် ပကတဲလဲၣ်န့ၣ် KHRG ရှူးမဲရးမ့ၢ်နီၤ, ရှူးမဲရးအမုၢ်နံၤ ဟီၣ်ခိၣ်ချၢန့ၣ် ပှၤဂ့ၢ်ဝီခွဲးယာ်အမုၢ်နံၤ ဖဲ December အဆၢကတီၢ်န့ၣ်လီၤ. ဒီးဖဲ December အဆၢကတီၢ်န့ၣ် ခီဖျိလၢ ဟီၣ်ခိၣ်ဖိခွဲးယာ်အမုၢ်နံၤအဃိသတးန့ၣ် ပမ့ၢ်ကွၢ်က့ၤလၢ ကီၢ်ပယီၤဃီန့ၣ် မၤထီဒါဝဲဒၣ် ပကတဲလၢ ပှၤဟီၣ်ခိၣ်ဖိခွဲးယာ်သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်မနုၤအဃိလၢပတဲ မၤထီဒါဒၣ်ပှၤဟီၣ်ခိၣ်ဖိခွဲးယာ်ဒိၣ်ဒိၣ်မုၢ်မုၢ်လဲၣ်န့ၣ် အဝဲ ပယီၤအသုးသ့ၣ်တဖၣ်န့ၣ် မ့ၢ်ကဆိကမိၣ်တၢ်ဒ်လဲၣ် ပတသ့ၣ်ညါအီၤမ့ၢ်နီၤ. အဝဲကဆိကမိၣ်ဝဲဒၣ်လၢ KNU ဌာနချုပ် လီၢ်ခၢၣ်သးန့ၣ် မ့ၢ်ပှၤကမၤဝဲဒၣ်တၢ်ရဲၣ်တၢ်ကျဲၤလၢအဝဲန့ၣ် KHRG ဒ့ဧါဒီးပတသ့ၣ်ညါဘၣ်. နာ်က့န့ၣ် အဝဲ တၢ်ကစီၣ်ပာ်ဖျါဒၣ်လၢအဝဲ ဟဲခးဒၣ် drone န့ၣ် ဃိးဘ့ၣ်, ဒီးဖဲလၢခးဝဲဒၣ် drone ဃိးဘ့ၣ်အဆၢကတီၢ်န့ၣ် အဝဲဟဲဝဲဒၣ်တုၤဆူ ပကတဲ သုးက့နွံ သုးဝဲၤလီၢ်ခိၣ်သ့ၣ်န့ၣ် ဟဲတုၤဒၣ်ဃုဘ့ၣ်လီၤ. ဒီးဖဲလၢဟဲဆၢကတီၢ်န့ၣ် အဝဲတုၤလၢကၠီၣ်လီၤဘျီဒီး တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်, တၢ်သံတၢ်ပှၢ်ဒုးတအိၣ်ဘၣ်, တၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ် တကဲးတမှဲန့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါထီၣ်ဝဲဒၣ် လၢအခီၣ်ထံးလံၤလံၤလံန့ၣ်လီၤ. အဝဲန့ၣ် ဒီးမ့ၢ်ကွၢ်က့ၤတပၤ ပယီၤခီန့ၣ် ကဆိကမိၣ်ဝဲဒၣ်လၢ တၢ်ရဲၣ်တၢ်ကျဲၤ မုၢ်နံၤဒိၣ်မုၢ်နံၤထီ ဒ်န့ၣ်အဃိသတးဒီး အဝဲန့ၣ်န့ၣ် ပှၤကမၤဝဲဒၣ်တၢ်ရဲၣ်တၢ်ကျဲၤလၢသးဝါခါန့ၣ် ဒိၣ်ဒိၣ်မုၢ်မုၢ်လီၤ. သုးဝဲၤလီၢ်ခိၣ်သ့ၣ် ဒီးလါခးသးလီၢ်ခၢၣ်သးန့ၣ် ဒိၣ်ဒိၣ်မုၢ်မုၢ်လီၤ. နီၢ်နီၢ်န့ၣ် တၢ်ဒုးတၢ်ယၤဆၢကတီၢ်န့ၣ် မတၤတဂၤမးတမၤတၢ်ရဲၣ်တၢ်ကျဲၤ နီတလူၢ်နီတပူၤ သုးက့ကိးဘ့ၣ်ဒဲး ကီၢ်ရ့ၣ်ကိးဘ့ၣ်ဒဲးန့ၣ် ပှၤတမၤဘၣ်န့ၣ် ပတဲသ့လီၤမ့ၢ်နီၤ. အဃိသတးန့ၣ်ဒီး အဝဲန့ၣ်န့ၣ် ဟဲခးဝဲ ဘၣ်ဆၣ်သနာ်က့န့ၣ် တၢ်သံတၢ်ပှၢ်ခီဒုတအိၣ်ဘၣ်, နတၢ်ဘၣ်ဒိဘၣ်ထံးန့ၣ်ဘၣ်ဒၣ် ပှၤကညီတဂၤလီၤန့ၣ် အဝဲ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တခါ ဒီးဆူညါတခါ ခဲအံၤန့ၣ် လၢသုးက့လွံၢ်ပူၤတပၤ, သုးက့လွံၢ်တပၤန့ၣ် ပယီၤအသုးလၢကါကျဲမုၢ်ခိၣ်န့ၣ် ကတီၤထီၣ်ဝဲဒၣ်တၢ်စုကဝဲၤ ပကတဲယံာ်တၢ်လံာ်တၢ်ကိတၢ် ဒိၣ်ဒိၣ်မုၢ်မုၢ်လီၤ. ကလံၤသုး ခီၣ်သုး ဒီးပကတဲလၢထံသုးသ့ၣ်တဖၣ်န့ၣ် ကတီၤဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ကတီၤထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. အဃိသတးန့ၣ်ဒီး ကတီၤထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ဟီဒီး အဝဲန့ၣ်န့ၣ် ခဲအံၤဟီန့ၣ် ဒ်သိးလၢပှၤထီၣ်န့ၣ် မီဒီးဝံၤအလီၢ်ခံန့ၣ် ပယီၤသုးန့ၣ် ကတီၤထီၣ်အသးလၢကထိဝဲဒၣ်သုးကျိၤလီၤ. အဃိသတးန့ၣ်န့ၣ် ပှၤ တၢ်ကစီၣ်ပာ်ဖျါဒၣ်လၢ ခဲအံၤန့ၣ် တၢ်ဒုးတၢ်ယၤဖဲန့ၣ်န့ၣ် ကကဲထီၣ်က့ၤအသးန့ၣ် အဆံးမုၢ်ယွ့လီၤမး, ခီပညီလၢနၣ်ရံၣ် ဝဲအမ့ၢ်နၣ်ရံၣ်ဘဲအပူၤန့ၣ် ကဲထီၣ်သ့လီၤ. ဘၣ်ဆၣ်သနာ်က့န့ၣ် အဝဲ ပကတဲလၢ ကကဲထီၣ်က့ၤအသး ကကဲထီၣ်လိာ်က့ၤအသးဒီး အဝဲန့ၣ်ဒုးဘၣ်အိၣ်ကတီၤသးထီဘိလီၤ. ဒီးပယီၤသုးန့ၣ်ကတီၤသးဟုၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီး ပမ့ၢ်ကွၢ်က့ၤလၢအပူၤကွံာ်န့ၣ် ပမ့ၢ်တဲလၢအပူၤကွံာ်မ့ၢ်နီၤ အပူၤကွံာ်န့ၣ် လၢသုးက့လွံၢ်တခီပၤန့ၣ် တၢ်ထံၣ်ဖုၣ်ထံၣ်ဖုၣ်ထီ အိၣ်ထီၣ်ဒၣ်လၢပကတဲလၢ KTLA ဒီး KNU အဘၢၣ်စၢၤန့ၣ်လီၤ. ဒီး KNLA KNDO အဘၢၣ်စၢၤန့ၣ်လီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် ပထံၣ်ဘၣ်လၢ တၢ်ကစီၣ်ဟးထီၣ်ဝဲဒၣ်တခါ လၢအဝဲန့ၣ် ထံဆဲးမဲာ်ယွၤသုးကျိၤန့ၣ် က့ၤမၤသကိးဝဲဒၣ်တၢ်ဒီး ပကတဲလၢ KNLA လံ ဒီးမ့ၢ်ဝဲဒၣ်တၢ်တခါလၢ ပကတဲပပှၤကလုာ်လီၤ. အိၣ်လၢ KTLA မ့ၢ်ဂ့ၤ, အိၣ်လၢ KNLA မ့ၢ်ဂ့ၤ, အိၣ်လၢ KNDO မ့ၢ်ဂ့ၤ, အိၣ်လၢ KNU မ့ၢ်ဂ့ၤ, မ့ၢ်ဖံးသကိးမၤသကိးတၢ်ဒီး ပမ့ၢ်ထံၣ်ဘၣ်ကန့ၣ်ဒီး အဝဲန့ၣ်န့ၣ်မ့ၢ်ဒၣ်တၢ်ဂံၢ်တၢ်ဘါ ဒီးတၢ်သူၣ်ခုသးခုတခါန့ၣ်လီၤ. ဒီးပကွၢ်က့ၤလၢသုးခိၣ်ဖိလ့ သုးက့ခိၣ်မ့ၢ်နီၤ ဖုသုးခိၣ်ဖိလ့တဲလၢဟီန့ၣ် ဒိးသန့ၤထီၣ်အသးလၢ တၢ်အိၣ်သးကလုာ်ကလုာ် အဃိသတးဒီး ပှၤလၢအဖံးသကိးမၤသကိးန့ၣ် ဒ်သိးထံဆဲးမဲာ်ယွၤသုးကျိၤန့ၣ် နီၢ်နီၢ်ထံဆဲးမဲာ်ယွၤသုးကျိၤန့ၣ် ပှၤဒုးအိၣ်ထီၣ်န့ၣ် ပကတဲလၢဖုသုးက့ခိၣ် သုးခိၣ်တၢ်မလၤ သုးခိၣ်ကျၢၢ်ဖိတၢ်မလၤအစိၤလံမ့ၢ်နီၤ. ဒီးအဝဲန့ၣ်န့ၣ် တုၤလၢဒုးအိၣ်ထီၣ်ဝဲဒၣ်ဘျီန့ၣ်န့ၣ် ပကတဲလီၢ်ခံဒီး မၤသးန့ၣ် တၢ်ထံၣ်ဖုၣ်ထံၣ်ဖုၣ်ထီအိၣ်လီၤ. ဘၣ်ဆၣ်န့ၣ်ယံာ်ထီၣ်ယံာ်ထီၣ်ဘျီဒီး ခီဖျိလၢတၢ်အိၣ်သးတကတီၢ်အဃိ သးဒီးပှၤကလုာ်သ့ၣ်တဖၣ်န့ၣ် က့ၤထံၣ်လိာ်က့ၤအသး ဒီးဒုးသကိးတၢ်န့ၣ်လီၤ. န့ၣ်အဝဲ မ့ၢ်ဒၣ်တၢ်သူၣ်ခုသးခုစ့ၢ်ကီးန့ၣ်လီၤ. ဒီးယကွၢ်လၢပှၤကွဲးတၢ်တဂၤအဖီခိၣ်န့ၣ် စံးဝဲဒၣ်လၢ တၢ်ကဲထီၣ်အသးန့ၣ်န့ၣ် အဝဲတၢ်လၢ ထံဆဲးမဲာ်ယွၤသုးကျိၤန့ၣ် ဟူးဂဲၤဝဲဒၣ်ဖဲသုးရ့ၣ် 11 အဟီၣ်ကဝီၤ ဒီးအဝဲသ့ၣ်တဖၣ်န့ၣ် ထီဘိထီယုၢ်န့ၣ် ဖီၣ်လိာ်အစု ဒီး KNLA, KNDO, KNU သ့ၣ်တဖၣ်န့ၣ်န့ၢ်ဝဲလီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဒၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤန့ၣ် အဝဲ လီၤဆီဒၣ်တၢ်တခါ လၢ ဖုသုးခွဲးခွံ ဖုသုးခိၣ်ကီၤလၤဖိဟီဒုမ့ၢ် အဝဲန့ၣ်န့ၣ် ကမၤသကိးဝဲဆံးယံာ်လဲၣ် မ့ၢ်မၤသကိးဝဲလံဧါ တမၤသကိးဒံးဘၣ် မ့ၢ်ခးလိာ်ဒံးအသး တခးလိာ်ဒံးအသးဘၣ်န့ၣ် အဝဲတၢ်ကစီၣ်ဒုးထါထီၣ်နီတပူၤဘၣ်. နာ်က့ဒီး ပနာ်သပှၢ်တၢၢ် ဖံဘၣ်ခိၣ်မ့ၢ်ဂၤမံၤဂၤမံၤဘၣ်ဆၣ်သနာ်က့န့ၣ် ပနာ်သပှၢ်တၢၢ်လၢမုၢ်တနံၤဒီးကကဲထီၣ် မ့တမ့ၢ်တမံၤဃီဘၣ်ဆၣ်သနာ်က့န့ၣ် ကအိၣ်ဝဲဒၣ်လၢ ဝါခီမဲ ခီမဲ ဝါခီမဲမ့ၢ်တန့ၢ်ဘၣ်ဆၣ်န့ၣ် အိၣ်ဝဲဒၣ်လၢ joint comment အပူၤန့ၣ် ပဆၢမုၢ်လၢ်စ့ၢ်ကီးလီၤ. ဘၣ်မနုၤလဲၣ်န့ၣ် တဘျီတခီၣ်န့ၣ် ပကတဲမ့ၢ်အိၣ်ဒၣ်မံသးအိၣ်ဒၣ်တပ့ၤ ဒီးတၢ်ထံၣ်နာ်က့န့ၣ် တဘျီတခီၣ်န့ၣ် ဖုၣ်ထံၣ်ဖုၣ်ထီအိၣ်လီၤ. နဃိသတးန့ၣ် ဖုဆွ့ၣ်ဆၢတၢ်ကတိၤလၢညါတဖျၢၣ် စံးဝဲဒၣ်လဲၣ်န့ၣ် ပှၤကလုာ်န့ၣ် မ့ၢ်တဲလၢသးအံၤနၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တထဲသိးဒီးကလုာ်အဂၤ တဂၤလၢအစံးလၢသးအဲၣ်နၤဘၣ်န့ၣ် အဝဲမ့ၢ်တၢ်တခါလၢ ကဘၣ်ပာ်သူၣ်ပာ်သး ဒီးကဘၣ်ပလီၢ်သူၣ်ပလီၢ်သးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါအီၤန့ၣ်လီၤ. တခါ ဒီးဆူမဲာ်ညါတခါ ဆူမဲာ်ညါတခါန့ၣ် အဝဲတၢ်လၢယအဲၣ်ဒိးတဲန့ၣ် အဝဲဖဲမဟါန့ၣ် သုးခိၣ်ရွှေဝါအဖိခွါတဂၤန့ၣ် အဝဲဘၣ်စူးကွံာ်အသးန့ၣ်လီၤ. ဒီးပှၤသံကွၢ်သံဒိလၢအပၢ်န့ၣ် စံးဝဲဒၣ်လၢခီပညီန့ၣ် ပကတဲမ့ၢ်တၢ်ခုၣ်တလၢတၢ်ဂိၢ်တလၢယါန့ၣ် ဒုးတသ့ၣ်ညါဘၣ်နီၤ. အဝဲန့ၣ် အခိၣ်နူာ်အသွံၣ်ကျိၤထီၣ်တ့ၢ်ဒီးအဝဲဘၣ်သံဝဲဒၣ်န့ၣ်လီၤ. ဒီးပှၤဝဲန့ၣ်န့ၣ်မ့ၢ်ဝဲဒၣ်သုးခိၣ်စိ ပကတဲလၢသုးရ့ၣ်ခိၣ်မ့ၢ်နီၤ. ဒီးအဝဲန့ၣ်န့ၣ် ခဲအံၤန့ၣ် မ့ၢ်ကွၢ်ထံဂၤသးန့ၣ်အိၣ်ဒၣ်ကၠၢ်ကၠၢ်ဖိလီၤ. အိၣ်ဒၣ်ဖဲပှၤ 27 နံၣ်လီၤ. ညါကၠၢ်န့ၣ်ဒ်ပှၤ နအဲၣ်ဒိးကဲအိၣ်ကဲနၤဘၣ် နအဲၣ်လၢတၢ်အိၣ်သးအဖီခိၣ်ဒီးအဝဲန့ၣ် ဘၣ်စူးကွံာ်အသးလီၤန့ၣ် အဝဲ ဖဲမဟါတနံၤန့ၣ် အပၢ်တဲဖျါထီၣ်ဝဲဒၣ်လၢတၢ်ကစီၣ်အပူၤလၢ KIC အပူၤစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ သုးက့နွံအပူၤ လီၤဆီဒၣ်လၢ မြဝတီ န့ၣ်လီၤ. မြဝတီ န့ၣ် ပထံၣ်ဘၣ်လၢ ခဲအံၤန့ၣ် တၢ်အိၣ်သးတၢ်ကဲထီၣ်အသးဘံဘူစှၤသၢ အိၣ်ဝဲဒၣ်ကလုာ်ကလုာ်လီၤ. ဘၣ်ဆၣ်ဒီးလၢပှၤကွဲးဒၣ်အကျါန့ၣ် လၢ ဧရာဝတီ News န့ၣ် ကွဲးဒၣ်တၢ်တခါန့ၣ် အဝဲဘၣ်ဒိဆါယထံၣ်လၢပှၤဆိၣ်အီၤန့ၣ် အိၣ်တဘျုးဂၤညါ အဝဲကွဲးဒၣ်လၢ ကယဲၢ်ငွေလိမ်ဂိုဏ်း ခီပညီန့ၣ် ကညီဖိပှၤလံၣ်အီၣ်လီအီၣ်တၢ်နီၢ်နီၢ်ဟီန့ၣ်န့ၣ် မ့ၢ်ကွၢ်ထံအီၤန့ၣ် တၢ်လၢ BGF န့ၣ် automatic န့ၣ် တအိၣ်ဝဲဒၣ်လၢ ပကတဲ KNU တၢ်တီခိၣ်ရိၣ်မဲဖီလာ်ဘၣ်, ဒီးအိၣ်ဝဲဒၣ်လၢကီၢ်ပယီၤသုးမုၢ်ဒိၣ် တၢ်တီခိၣ်ရိၣ်မဲဖီလာ်န့ၣ်လီၤ. ဒီးလၢတၢ်တီခိၣ်ရိၣ်မဲဒ်အံၤအဃိသတးဒီး အဝဲန့ၣ်န့ၣ် ကဘၣ်မၤဝဲဒၣ် သ့သ့ဘၣ်ဘၣ်လီၤ. ဒီးလၢသ့သ့ဘၣ်ဘၣ်မဲာ်ညါန့ၣ် တုၤဒၣ်လၢငွေလဲကဲန့ၣ် ခဲအံၤန့ၣ် ပှၤအါဂၤန့ၣ်စံးဝဲဒၣ်လၢပှၤပတုာ်လံ, ပှၤအါတနီၤနီၤစံးဝဲဒၣ်လၢဟးဂီၤလံ. ဘၣ်ဆၣ်သနာ်က့ဟီန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲသ့ၣ်တဖၣ်န့ၣ် လဲၤတရံးဒံးဒၣ်အသးအဖၢလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် ပယီၤအသုးခီန့ၣ် အဝဲသူဝဲဒၣ်ကလုာ်ကလုာ်လီၤ. ခီပညီန့ၣ် ဒ်သိးလၢပှၤမံၤကဟးဂီၤသးကဟးဂီၤအဂီၢ်န့ၣ် အဝဲဂဲၤလိာ်ကွဲဝဲဒၣ် DKBA န့ၣ်တအိၣ်လၢၤလၢ အဝဲန့ၣ်သုးမုၢ်ဒိၣ်ဖီလာ်ဘၣ်, BGF န့ၣ်ကဲထီၣ်လၢ KNLA လံ, တၢ်ကျါန့ၣ်ဂဲၤလိာ်ကွဲစ့ၢ်ကီးဝဲဒၣ် ပကတဲအဝီၤဟရၣ်ဆဲန့ၣ် ဒီးအဝဲပကတဲတၢ်စံးတၢ်ကတိၤအဝီၤသရဲဆဲန့ၣ် အဝဲသူဝဲဒၣ် တၢ်အိၣ်သးကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢတနီၤနီၤန့ၣ် အိၣ်ဝဲဒၣ်အဖၢဒ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲကရံၣ်နံၣ်လီၤ. ကရံၣ်နံၣ်န့ၣ် ခဲအံၤန့ၣ် မ့ၢ်ကွၢ်ထံက့ၤန့ၣ် ပယီၤထီၣ်န့ၢ်က့ၤတၢ်လီၢ်သိ မဲာ်တလီတီၢ်မ့ၢ်ဂ့ၤ, ဒီးဒ်သိးလၢဖရူစိၤဒံမီစိၤသ့ၣ်တဖၣ်မ့ၢ်ဂ့ၤ, ခီပညီကျဲမုၢ်တဘိသၢ, ဒီးအဝဲန့ၣ်န့ၣ် ပထံၣ်ဘၣ်လၢပှၤဖိသၣ်လၢလဲၤအိၣ်ဘၣ်ဖဲန့ၣ်သ့ၣ်တဖၣ်ဟဲက့ၤဒီးတဲပှၤတၢ်ဂ့ၢ်တၢ်ကျိၤန့ၣ် တၢ်မနုၤလဲၣ်န့ၣ် ပယီၤလၢထိဝဲဒၣ်သုးကျိၤသ့ၣ်တဖၣ်န့ၢ်ဝဲဒၣ်န့ၣ်ခဲလၢာ်န့ၣ် မ့ၢ်ဝဲဒၣ်ပှၤတဖု ပှၤတကရၢလၢ ခီပညီန့ၣ် မ့ၢ်ဝဲဒၣ်ပှၤတဖု ပှၤတကရၢလၢ အဟူးဂဲၤဝဲဒၣ် ပကတဲလဲၣ်န့ၣ် လၢဟဲထိဝဲဒၣ်သုးကျိၤန့ၢ်န့ၣ် ခီဖျိဒၣ်လၢ အဝဲန့ၣ် ပကတဲလဲၣ်န့ၣ် ခီဖျိဒၣ်လၢ ပကတဲလဲၣ်န့ၣ် ခီဖျိဒၣ်လၢ ပြည်သူ့စစ် အခီပညီန့ၣ် ပကတဲလဲၣ်န့ၣ် အလၢပအိၣ် PNO, PNA အဖွဲ့လီၤမ့ၢ်နီၤ, ပအိၣ်အဖွဲ့လီၤ. မ့တမ့ၢ်ဘၣ်လၢပအိၣ်န့ၣ် တဲဝဲဒၣ်လၢထိသုးကျိၤတန့ၢ်ဘၣ်. ဒီးဖဲလၢထိသုးကျိၤဝံၤအဆၢကတီၢ်န့ၣ် ပှၤဖီၣ်န့ၢ်အီၤ ဒီးပှၤသမံသမိးအီၤန့ၣ်အိၣ်ဝဲဒၣ်အါမး ဒီးပှၤထံၣ်ဘၣ်လၢ အဝဲန့ၣ်အါတက့ၢ်န့ၣ်မ့ၢ်ဒၣ် ပြည်သူ့စစ် ဒီးပကတဲလၢပှၤလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် မ့ၢ်ဒၣ် ပြည်သူ့စစ် ဒီးပှၤသံပှၤပှၢ်သ့ၣ်တဖၣ်ဒ်သိး ဖဲခိၣ် မိၢ်ဘဲသ့ၣ်တဖၣ်န့ၣ် အါတက့ၢ်န့ၣ်မ့ၢ်ဒၣ် ပအိၣ်အပှၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. ဒီးဆူညါတခါ အဝဲ TNLA အပှၤန့ၣ် ခဲအံၤန့ၣ် သုးခိၣ်တၢ်ဖိကၠီ အဝဲစံးဘၣ်ဒၣ်တၢ်ကစီၣ် ကွဲးဖျါလၢအဝဲန့ၣ် အကစၢ်ဖဲဆၣ်အပူၤရှဲရှဲလီၤ. ခီပညီန့ၣ် သးပတုာ်တၢ်ခါဒၣ်ကယဲၢ်န့ၣ် အဝဲတမ့ၢ်လၢ ခီပညီန့ၣ် ခီပညီသးပတုာ်တၢ်ခါဒၣ်ကယဲၢ်န့ၣ် တမ့ၢ်လၢ သးဟ့ၣ်ဆူၣ်ဘၣ် လၢသးတၢ်ပၢၢ်ဆၢဝဲန့ၣ် ကတုၤထီၣ်ထီၣ်ဘးကလၢထီၣ်ပှဲၤထီၣ် လၢအဝဲန့ၣ်န့ၣ် ဖီတၢၣ်အဂီၢ်န့ၣ် အဝဲ မ့ၢ်ဝဲဒၣ်သးမူသးဒါ ဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်မ့ၢ်နီၤ မ့ၢ်ဝဲဒၣ်သးမူသးဒါ ဒီးမ့ၢ်ဝဲဒၣ် သးပှၤကလုာ်အတၢ်ပၢၢ်ဆၢသ့ၣ်တဖၣ်န့ၣ် ဖီတၢၣ်တတုၤဒံးဘၣ်အဃိသတးန့ၣ် အိၣ်ဘှံးတသ့ဘၣ်. မ့ၢ်ပတုာ်န့ၢ်တၢ်ခါန့ၣ် အဝဲန့ၣ်န့ၣ် ကဘၣ်ဆဲးမၤလီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ ကချ့ၣ် News အ page အပူၤ ဒီးပထံၣ်ဘၣ်လၢ ပယီၤအသုးန့ၣ် ခဲအံၤန့ၣ် အဝဲစံးဒၣ်လၢတရူးန့ၣ် ဆီၣ်တံၢ်ဝဲဒၣ် ကချ့ၣ်လီၤ. ဒီးကချ့ၣ်ကီၢ်ဒီတဘ့ၣ်အံၤန့ၣ် မ့ၢ်ကွၢ်ထံန့ၣ် ကချ့ၣ်ဒီး PDF သ့ၣ်တဖၣ်အိၣ်ဂ့ၤန့ၣ် ခဲအံၤန့ၣ် အမျးကယၤ 80 န့ၣ် ပကတဲလၢကချ့ၣ် ဒီး KPDF သ့ၣ်တဖၣ် ကချ့ၣ် ပကတဲလၢ People Defense Force ဒီး ကချ့ၣ် Independent Army သ့ၣ်တဖၣ်ပာ်ဖှိၣ်ထီၣ်လိာ်အသးန့ၣ် အဝဲ ခီပညီန့ၣ် အဝဲပာ်ဖှိၣ်ထီၣ်လိာ်အသးဒီး အဝဲန့ၣ်န့ၣ် ခီပညီန့ၣ် ပာ်ဖှိၣ်ထီၣ်လိာ်အသး ဒီးအဝဲန့ၣ်န့ၣ် ဒုးဂ့ၢ်တၢ်လီၢ်န့ၣ် တၢ်ကျဲန့ၣ်န့ၢ်ဝဲဒၣ် မျးကယၤ 80 လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးတရူးဃီန့ၣ် စံးဝဲဒၣ်လၢကယဲၢ်မ့ၢ်သုတမၤဘၣ်ထွဲဘၣ်ဃးသးဒီးလၢ ခုပူၤဝ့ၢ်ပူၤ ပကတဲလီၤလၢ မြို့ကြီးပြကြီး မ့ၢ်ဂ့ၤဒီးလၢပကတဲလၢ မြန်မာအလယ်ဘက် တဂ့ၤအဂီၢ်န့ၣ် အဝဲ ပကတဲဒ်သိးလၢ တရူးဃီဒီးကမၢပတုာ်တၢ်ခါ, မ့ၢ်ပတုာ်တၢ်ခါမ့ၢ်ဝံၤဒီး အဝဲန့ၣ်တၢ်လၢအကဟ့ၣ်ဝဲဒၣ် ဒ်သိးကချ့ၣ်ကီၢ်န့ၣ် တၢ်ခွဲးတၢ်ယာ်ဒ်သိးလၢ အကြၢးန့ၢ်သ့ၣ်တဖၣ်န့ၣ် အဝဲန့ၣ်န့ၣ် ပှၤကဟ့ၣ်ပၢအီၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဘၣ်ဆၣ်နာ်က့န့ၣ် မ့ၢ်မၤဘၣ်ဖုးနံၣ်သၢပျၢၤဟီဒီး တၢ်ကီတၢ်ခဲ ဒ်လၢ KNU အဂီၢ်ဒီး ကအိၣ်ထီၣ်ဝဲဒၣ်တခါလၢပယီၤန့ၣ် ကထိဝဲဒၣ်သုးကျိၤ, ပမ့ၢ်ကွၢ်က့ၤလၢ 1980 ဘျဲၣ်ဒီး 90 ဘၢၣ်စၢၤဖဲန့ၣ်န့ၣ် ခီဖျိလၢ မြောက်ပိုင်း ထးကီၢ်ပၤန့ၣ် အဝဲထိဝဲဒၣ် 91, 92 ဖဲန့ၣ် အဝဲထိဝဲဒၣ်လဲၤမးဒီးပယီၤကွ့ၢ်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 ဘျီန့ၣ် KNU ဟီန့ၣ် ဘၣ်ကွၢ်ဆၢၣ်မဲာ်က့ၤဒီး တၢ်တာ်တၢ်အသီ အဒိၣ်ဒိၣ်မုၢ်မုၢ်န့ၣ်လီၤ. အဃိသတးန့ၣ် ဆူမဲာ်ညါနာ်က့န့ၣ် ပကဘၣ်ကွၢ်တၢ်ဝဲန့ၣ် ဒီးပကဘၣ်ဆိကမိၣ်ထံအီၤ လီၤတံၢ်လီၤဆဲးန့ၣ်လီၤ. ဒီးတကးဒံးဘၣ်န့ၣ် အဝဲ ဆူညါတခါ ခဲအံၤန့ၣ် ပယီၤန့ၣ် ဒ်သိးလီၤဆီဒၣ်တၢ်လၢဝါဒူ တၢ်ကစီၣ်တခါန့ၣ် ယဟံးန့ၢ်အီၤလၢ Salween Press အပူၤန့ၣ်လီၤ. ပယီၤတၢ်ကစီၣ်လၢအမ့ၢ်ဝဲဒၣ်ဝါဒူ ဒ်သိးဟဲထီၣ်လၢကမါမီၢ်ဒီးထီၣ်လၢဆူ ဝးသိခိၣ်အဂီၢ်န့ၣ် ပယီၤအသုးသ့ၣ်တဖၣ်န့ၣ် ဘၣ်တူၢ်သံသးပှၢ်လၢဆံလၢကယၤလံ ဒီးပာ်ဖှိၣ်လိာ်သးဒီး BGF လၢအီခါလၢအမ့ၢ်ဒၣ် တၢ်ယံၤ တထီဆဲးလံ ဘူၣ်လါကဲးဘူၣ်မီၤဆံးသ့ၣ်တဖၣ်အပှၤ ဒီးထီၣ်ဝဲဒၣ် ဒီးဘၣ်သံဘၣ်ပှၢ်တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးဆူၣ်ဆူၣ်ကိၢ်ကိၢ်န့ၣ်လီၤ. ဒီးလၢကဲထီၣ်ဒ်န့ၣ်အဃိသတးဒီး ပယီၤအသုးန့ၣ် အဝဲ ဘၣ်တူၢ်သံတူၢ်ဖှီၣ်တူၢ်ဟါမၢ်အသး ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်နာ်က့န့ၣ် ပှၤလၢအပျၢ်ကျဲမ့ၢ်ဂ့ၤ ပှၤလၢနဲၣ်ကျဲနဲၣ်ကပူၤမ့ၢ်ဂ့ၤန့ၣ် တၢ်တဲဝဲဒၣ်လၢအဝဲန့ၣ်န့ၣ်မ့ၢ်ဝဲဒၣ် ခီပညီ DKBA လၢဘိၣ်ဘံၣ်အဖွဲ့လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးတနံၤညါအံၤ တဟါညါအံၤ တဂီၤညါအံၤခီဒီး အိၣ်ဒီးတၢ်လဲၤတၢ်က့ၤ အဃိသတးဒီးကတဲအီၤယပှဲၤလီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.